တၢ်အိၣ်မူ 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 တၢ်အိၣ်မူဧၢ တၢ်အိၣ်မူ, တၢ်အဲၣ်ဒိးက့မုၣ်ကီနီၤ, ကဒုး နံၣ်မးနံၣ်လံ, ပှၤတံၤခါဒုး တနံၣ်မး, နံၣ်မးတဘူးလံဘၣ် တအိၣ်ပှဲၤခါဒုး, အိၣ်ဒုးနံၣ်မးဘူးလံ, easy, easy လီၤ, easy, ဝ့ၢ် ဟဲကီန့ၣ် ဟဲကီန့ၣ်, ဂီၤနံၤဟါနၤလၢအဂ့ၤ သမူသကိးသ့ၣ် ပုၢ်ဝဲၢ်နီၢ်ကၠီဒ့မုၣ်ဒ့ခွါ အဲၣ်ဒိးတဲပျးယသုတၢ်ဂ့ၢ်တၢ်ကျိၤ, တၢ်လၢ တၢ်မၤကဒါပှၤမ့ၢ် ဒီး တၢ် ဆါအီၣ်ကွံာ်ပှၤကလုာ် ဒီးတၢ်မၤဟးဂီၤကွံာ် ပပှၤကလုာ်အသိသ့ၣ်လၤကပီၤန့ၣ် တၢ်တခါအံၤလီၤ. လၢတၢ်ဂ့ၢ်အဃိသတးန့ၣ် တၢ်ဂ့ၢ်သ့ၣ်တဖၣ်အဃိသတးန့ၣ်န့ၣ် ပပှၤကလုာ်န့ၣ် လီၤမုၢ်လီၤဖးန့ၣ် တၢ်ဂ့ၢ်ဝဲအံၤ, ဒီးအ့ၣ်လိာ်တိၢ်နါသးန့ၣ် တၢ်ဂ့ၢ်ဝဲအံၤ, ဒီးကွၢ်လိာ်သးတမုာ်န့ၣ် တၢ်ဂ့ၢ်ဝဲအံၤ, တၢ်တခါအံၤန့ၣ် အိၣ်ဒီး ဘၣ်တမံၤ တအိၣ်ဒီးဘၣ်တမံၤ မ့ၢ်အိၣ်အါတလၢဒီး တၢ်ကိၢ်တၢ်ဂီၤထီၣ် တအိၣ်ဒီးနလဲၤတဖျိက့ၤတဖျိက့ၤဘၣ်. အဃိသတးန့ၣ် ပကဲအီၤပှၤကညီတကလုာ်ညါအံၤန့ၣ် တၢ်ကွၢ်ဆၢၣ်မဲာ် ဒီးတၢ်ကီတၢ်ခဲ ဘၣ်ဃးလၢကျိၣ်လၢစ့န့ၣ် အဒိၣ်ကတၢၢ်လီၤမး. ဟံၣ်ဖိဃီဖိ အတၢ်ဂ့ၢ်ကီ, တၢ်အိၣ်ဖှိၣ်အတၢ်ဂ့ၢ်ကီ, ပှၤကလုာ်အတၢ်ဂ့ၢ်ကီ, ဟီၣ်ခိၣ်အတၢ်ဂ့ၢ်ကီ, ထံကီၢ်တဘ့ၣ်တဘ့ၣ်အတၢ်ဂ့ၢ်ကီ, ဒီးထံဖိကီၢ်ဖိအတၢ်ဂ့ၢ်ကီ, ဒီးခိၣ်နၢ်အတၢ်ဂ့ၢ်ကီ, သ့ၣ်တဖၣ်ခဲလၢာ်န့ၣ် လိၣ်တၢ်တခါအံၤ တၢ်ဝဲအံၤလီၤ. တၢ်လၢယအဲၣ်ဒိးတဲန့ၣ် ဘၣ်မနုၤအဃိလၢယတဲလၢနီၢ်ဒီမါဝၤ ဟံၣ်ဖိဃီဖိအတၢ်ဂ့ၢ်ကီလဲၣ်န့ၣ်, တၢ်တၢတခါန့ၣ် တၢ်တခါမ့ၢ်တအိၣ်ဘၣ်န့ၣ် ဟံၣ်ဖိဃီဖိဒၣ်လဲာ်န့ၣ် တဘျီတခီၣ်န့ၣ် အ့ၣ်လိာ်တိၢ်နါအသး, ဒီးပာ်ဒ့ၣ်ပာ်ကမၣ်လိာ်အသး, အမါတဲအဝၤတကျိာ် အဝၤတဲအမါတကျိာ်, ဒီးအ့ၣ်လိာ်တိၢ်နါအသးန့ၣ်န့ၣ်အိၣ်, ဒီးတကးဒံးဘၣ်န့ၣ် တုၤလၢတၢ်တခါမ့ၢ်အါတလၢအါန့ၣ် အဲၣ်ဘၢဖိအိၣ်ယံၤ အဲၣ်ဘၢမါအိၣ်ယံၤ အဲၣ်ဘၢဝၤအိၣ်ယံၤ, အကန့ၣ်ဒီးအိၣ်ကဒီး ဒ်န့ၣ်တကလုာ်, အဝဲ ဒ်န့ၣ်, ဒီးတကးဒံးဘၣ်န့ၣ် တၢ်တခါမ့ၢ်တအိၣ်ဘၣ်န့ၣ် လၢဖိလံၤအဂီၢ်နာ်က့န့ၣ် ကဲထီၣ်တၢ်ကီတၢ်ခဲသ့စ့ၢ်ကီး, ကဲထီၣ်တၢ်ကီတၢ်ခဲသ့ယါလဲၣ်န့ၣ် နီၣ်ဂံၢ်တၢထံၣ်, ဖိလံၤဒီးတအိၣ်ဘၣ်ဆူးအိၣ်ဘၣ်ကီၢ်ဘၣ်, နီၣ်ဂံၢ်ခံထံၣ်ထံၣ်, တကူဂံၢ်သိဝါဘၣ်ဘၣ်, သၢထံၣ်ထံၣ်, တၢ်အီၣ်လၢကြၢးအီၣ်ဘၣ်သ့ၣ်တဖၣ်န့ၣ် တအီၣ်ဘၣ်ဝဲဘၣ်, န့ၣ်အဃိသတးဒီးလၢဖိလံၤန့ၣ် ကဲထီၣ်တၢ်ဂ့ၢ်ကီ, ဒီးတကးဒံးဘၣ်န့ၣ် ဖိလံၤတနီၤနီၤန့ၣ် ကဘၣ်လဲၤမၤက့ၤ တၢ်စုထံဂုၤကီၢ်ဂၤ ဒီးကဘၣ်တိၢ်နါတိၢ်ဖှီၣ်သး ဒီးကဘၣ်မၤတၢ် တၢ်ဆၢန့ၣ်န့ၣ် တၢ်ဂ့ၢ်ကီအိၣ်ဝဲဘၣ်ဃးလၢဟံၣ်ဖိဃီဖိအတၢ်ဂ့ၢ်ကီ, ဒီးယတဲလၢအဝဲန့ၣ် ဒူသဝီတၢ်ဂ့ၢ်ကီ, ဒူသဝီ သဝီတဖျၢၣ်လၢကျိၣ်တအိၣ်စ့တအိၣ်ဘၣ်, သဝီတဖျၢၣ်လၢတၢ်တအိၣ်နီတမံၤဘၣ်န့ၣ် တၢ်လဲၤထီၣ်လဲၤထီတအိၣ်ဘၣ်, ဒီးဒ်န့ၣ်အသိးလီၤ. သဝီတဖျၢၣ်လၢ အတအိၣ်ဒီးကျိၣ်ဒီးစ့န့ၣ် ပကတဲလဲၣ် တၢ်အိၣ်ဆူၣ်အိၣ်ချ့စ့ၢ်ကီးန့ၣ်လိၣ်, ဒီးဒ်န့ၣ်အသိးဟံၣ်ဖိဃီဖိစ့ၢ်ကီးန့ၣ် တၢ်အိၣ်ဖှိၣ် ကျိၣ်စ့န့ၣ်ကလိၣ်, ဟံၣ်ဖိဃီဖိကအိၣ်ဆူၣ်အိၣ်ချ့အဂီၢ်န့ၣ် လိၣ်ဘၣ်ကသံၣ်ကသီ တၢ်ကလုာ်ကလုာ်လီၤ. တၢ်သ့ၣ်တဖၣ်န့ၣ် စးထီၣ်သးလၢစ့လီၤ. ဒီးစ့အီၤန့ၣ် နသူအီၤမ့ၢ်ကမၣ်န့ၣ် ကဲထီၣ်တၢ်ဂ့ၢ်ကီသ့မး. ဒီးဒ်န့ၣ်အသိးလီၤ တၢ်အိၣ်ဖှိၣ် ပတဲလၢနီၢ်သးတၢ်အိၣ်ဖှိၣ်မ့ၢ်ဂ့ၤ လၢန့ၣ် အဝဲန့ၣ်န့ၣ် ဘူၣ်ဒးတၢ်အိၣ်ဖှိၣ်မ့ၢ်ဂ့ၤ, နကမၤတၢ်သးခုကစီၣ်လီၤ, နကတ့ထီၣ်ဃိာ်ဝးလီၤ, နကတ့ထီၣ်ဝဲဒၣ် တရိာ်ကၠိမူလီၤ, နကမၤဂ့ၤတၢ်လီၤ. နာ်က့န့ၣ် နကျိၣ်စ့မ့ၢ်တအိၣ်ဘၣ်န့ၣ် ကဲထီၣ်တၢ်ကီတၢ်ခဲသ့စ့ၢ်ကီးလီၤ. အဝဲန့ၣ် ကဲထီၣ်တၢ်ကီတၢ်ခဲသ့စ့ၢ်ကီးန့ၣ်လီၤ. ဒီးတကးဒံးဘၣ်န့ၣ် တၢ်လၢ ယအဲၣ်ဒိးတဲဆူမဲာ်ညါတခါန့ၣ် ဒ်န့ၣ်အသိးလီၤ. ထံကီၢ်တဘ့ၣ်ဂ့ၤတဘ့ၣ်, ဒီးပှၤတဖုဂ့ၤတဖု, ဝ့ၢ်တဝ့ၢ်ဂ့ၤတဝ့ၢ်ဂ့ၤ, ဝ့ၢ်လၢလဲၤထီၣ်လဲၤထီမ့ၢ်ဂ့ၤ, ထံကီၢ်လၢလဲၤထီၣ်လဲၤထီန့ၣ် ခီဖျိလၢကျိၣ်အိၣ်စ့အိၣ်အဃိလီၤ. နကွၢ်ဒ်သိးစ့ၣ်ကပူၤ, ထံကီၢ်မ့ၢ်ပံတံန့ၢ်ဘၣ်ဆၣ်သနာ်က့န့ၣ် လဲၤထီၣ်လဲၤထီသ့ဝဲဒၣ် ခီဖျိလၢပှၤ manage ဝဲဒၣ်ကျိၣ်စ့ဘၣ်, ဒီး manage ဝဲဒၣ်ကျိၣ်စ့သ့ၣ်တဖၣ်လဲၤထီၣ်လဲၤထီဝဲဒၣ်ချ့သဒံးလီၤ. ဒ်န့ၣ်အသိးထံကီၢ်လၢအဖးဒိၣ်ဖးသံနာ်က့န့ၣ် အဖှီၣ်သံယာ်ဂီၤအိၣ်ဒီဒူၣ်မး, နခီဖျိလၢကျိၣ်တအိၣ်စ့တအိၣ်, ခီဖျိလၢ manage တၢ်တဘၣ်ဘၣ်. ဒ်န့ၣ်အသိးန့ၣ် ပမ့ၢ်ကွၢ်က့ၤလၢ တၢ်လီၤမုၢ်လီၤဖး လၢပှၤကညီဖိအကျါ တၢ်စံၣ်စိၤတဲစိၤဒီတဆှီဒီးတုၤလၢ ခဲအံၤဒီးအ့ၣ်လိာ်တိၢ်နါသးန့ၣ် တၢ်ဂ့ၢ်မနုၤလဲၣ်န့ၣ်, တၢ်စးထီၣ်အသးန့ၣ် ဖဲမၤနၢၤပျီလီၤဖးန့ၣ် စးထီၣ်အသးလၢတၢ်အဲၣ်ဒိးဆံးမ့ၢ်ဂ့ၤ နီၣ်ဂံၢ်တၢထံၣ် ခံခါတခါန့ၣ် ခီဖျိလၢ တၢ်ပူၤကွံာ်လံမး, ခီဖျိလၢ ခိၣ်နၢ်သ့ၣ်တဖၣ်န့ၣ် အီၣ်ကျိၣ်အီၣ်စ့ ဒီးက့ၤဆူၣ်ဝဲဒၣ်ပကတဲလဲၣ်, အခီပညီန့ၣ် တ manage ဝဲဒၣ်ဘၣ်ဘျီးဘၣ်ဒါအီၤမး. ဒ်န့ၣ်အသိးန့ၣ် ပမ့ၢ်ကွၢ်က့ၤန့ၣ် တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် အိၣ်ဝဲအကလုာ်ကလုာ်စ့ၢ်ကီးလီၤ. ဘၣ်ဃးလၢကျိၣ်လၢစ့တဖၣ်န့ၣ် ဒီးဒ်န့ၣ်အသိးန့ၣ် ဆၢကတီၢ်မုၢ်မဆါတနံၤညါအံၤနာ်က့န့ၣ် မုၢ်အိၣ်ပှၤတဲတနီၤနီၤ အါခိၣ်နၢ်အီၤထံလီၤ. ဒီးခိၣ်နၢ်ဒုး ကွၢ်သူဒီးကဘၣ်အီၣ်ဝဲသူနုၢ်ထံန့ၣ်, နာ်က့ဒီး အီၣ်ဝဲသူနုၢ်ထံတုၤလၢသူဘၣ်အီၣ်က့ၤမဲာ်တဲးလဲးနုၢ်ထံဘျီန့ၣ် အဝဲကဲထီၣ်ဝဲဒၣ်တၢ်ဂ့ၢ်ကီသ့စ့ၢ်ကီးလီၤမ့ၢ်နီၤ. အဃိသတးန့ၣ် အဝဲပှၤန့ၣ် ထိၣ်လဲၤဝါဒိၣ်ပှၤကဆီဒီးပတဲတၢ်ဂ့ၢ်တၢ်ကျိၤလီၤ. ယတၢ်မူအိၣ်ကါအံၤတဘူၣ်ဒုးန့ၢ်မါဘူၣ်, ဒီးတီခိၣ်ရိၣ်မဲဘူၣ်, ဒီးကဲအပတီၢ်ဖဲ သဝီသးပှၢ်ဒုးကဲဘူၣ်မး. ခီပညီန့ၣ် ဖိလံၤတ့ကွဲးဝဲဒၣ်လဲၤဆူညါပူၤန့ၣ် ကွဲးယလဲၣ်န့ၣ် နမ့ၢ်န့ၢ်နမါန့ၣ် ကွၢ်မ့ၢ်စ့တဂ့ၤ, ဒီးနစ့မ့ၢ်တအိၣ်န့ၣ်, နစ့မ့ၢ်တအိၣ်န့ၣ် န့ၢ်နမါတဂ့ၤ. တဲဝဲဒ်လဲၣ်နီၤ, နမ့ၢ်န့ၢ်နမါန့ၣ် ကွၢ်မ့ၢ်စ့တဂ့ၤ, ဘၣ်ဆၣ်နာ်နစ့မ့ၢ်တအိၣ်န့ၣ် န့ၢ်နမါတဂ့ၤ. အဃိသတးန့ၣ်န့ၣ် ပဝဲသ့ၣ်တဖၣ်န့ၣ် လီၤပျံၤလီၤဖုးဒိၣ်မး. အဃိသတးန့ၣ် ယအဲၣ်ဒိးတဲက့ၤပှၤသူၣ်ဘီၣ်သးစၢ် လီၤဆီဒၣ်လီၤလၢဒ်သိးပဖှဲးစံလီၤမး, ပကျိၣ်မ့ၢ်တအိၣ်စ့မ့ၢ်တအိၣ်ဘၣ်နီတဘၣ်ဒီး မ့ၢ်ဟံးအီၣ်ဖိဟံးအီၣ်မါဒီး ကဲထီၣ်တၢ်ဂ့ၢ်ကီယဲၢ်, တလီၤဆီဒီး နီၣ်ဂံၢ်တၢတထံၣ် ပကအိၣ်ဖျဲၣ်အီၤန့ၢ်ကုၢ်ပျဲၢ်မး, တုၤလၢပအိၣ်ဖျဲၣ်အီၤဖိပလံၤဘျီန့ၣ် ကဘၣ်ကဲကုၢ်အီၤလၢ ပှၤစုထံကီၢ်ထံလၢထံဂုၤကီၢ်ဂၤ အဲၣ်ကန့ၣ်မ့ၢ်ဒီး ပအိၣ်ဖျဲၣ်အီၤန့ၢ်ကုၢ်, ဒီးခံဂၤတခါန့ၣ် ပအိၣ်ဖျဲၣ်လီၤသးကညီၤဝဲဒၣ် ပှၤဖိဒံဖိသၣ်, ပှၤဖိဒံဖိသၣ်သ့ၣ်တဖၣ် ဒ်ပှၤအီၣ်ဘၣ်အသိးဒီး အဝဲတအီၣ်ဘၣ် ဟးဆၢထၢၣ်ဃီလၢနခီၣ်ထံးမၤဃီပၢ်ပှ့ၤဒုးအီၣ်ယၤ, ဒီးပှ့ၤနီၣ်တန့ၢ် ပၢ်ပှ့ၤဒုးအီၣ် ပှ့ၤညါဆ့ကၤတဘ့ၣ်ပှ့ၤတန့ၢ်, တၢ်ဝဲန့ၣ် ပှၤသူၣ်ဘီၣ်သးစၢ်သ့ၣ်တဖၣ် ကြၢးသ့ၣ်ညါခီပညီ ပအိၣ်ဖျဲၣ်ဒီးန့ၢ်ကုၢ်မး, အဝဲန့ၣ် ရှဲရှဲဖိလီၤ. ဒီးဆူညါတခါန့ၣ် တၢ်လၢကျိၣ်စ့န့ၣ် မၤဂ့ၤတၢ်သ့, မၤအၢတၢ်သ့, ဒီးကိၤလၤဝါတၢ်ကတိၤစ့ၢ်ကီးဝဲဒၣ်လၢ တၢ်လၢကျိၣ်စ့န့ၣ် အဝဲမ့ၢ်ဝဲဒၣ်ကစၢ်ယွၤခံဂၤတဂၤလီၤ. မၤသံတၢ်ဒီးသ့, မၤမူတၢ်ဒီးသ့, မၤဂ့ၤတၢ်ဒီးသ့, မၤဟးဂီၤတၢ်ဒီးသ့လီၤ. အဃိသတးန့ၣ် တၢ်ခွဲးတၢ်ယာ်အိၣ်လၢအိၣ်ပှဲၤလၢအစုပူၤလီၤ. ဘၣ်ဆၣ်ဒီးအရ့ဒိၣ်ကတၢၢ်လၢပှၤဖီၣ်နီၣ်ဝံာ်ခံသ့ၣ်တဖၣ် ဒီးပှၤတဲကျိၣ်ဂ့ၢ်စ့ဂ့ၢ်သ့ၣ်တဖၣ်န့ၣ် ကြၢးဆိကမိၣ်တၢ်ဝဲအံၤလီၤ. လၢတၢ်တဘူၣ်အံၤအဃိန့ၣ် ယပှၤကလုာ်ကဂ့ၤထီၣ်ဧါ, လၢတၢ်တဘူၣ်အံၤအဃိန့ၣ်န့ၣ် ယဟံၣ်ဖိဃီဖိကဂ့ၤထီၣ်ဧါ, လၢတၢ်တဘူၣ်အံၤအဃိသတးန့ၣ်န့ၣ် ယဟံၣ်ဖိဃီဖိကဘၣ်တိၢ်တၢ်မဲာ်ဆှးခိၣ်ဖီတၢ် နးတၢ်ဖှီၣ်ဧါန့ၣ် အဝဲတၢ်လၢပအဲၣ်ဒိးတဲအီၤ. ဘၣ်မနုၤလဲၣ်န့ၣ် နစ့တအိၣ်န့ၣ် နမၤတသ့ဘၣ်, ဒီးနစ့အိၣ်တလၢန့ၣ် နမဲန့ၢ်ဆှီမ့ၢ်တဘၣ်န့ၣ် နမၤတသ့စ့ၢ်ကီးဘၣ်. ယတဲလီၤဒ်သိးမုၢ်ကိၣ်န့ၣ် ဟံၣ်ဖိဃီဖိတဖျၢၣ်အတၢ်လီၤပှီၢ်န့ၣ် ခီဖျိလၢစ့အိၣ်အါ စ့တအိၣ်နီတဘၣ်ဘၣ်အဃိသတးန့ၣ် ဟံၣ်ဖိဃီဖိန့ၣ် ဘၣ်ဖှီၣ်ဘၣ်ယာ် ခီဖျိလၢစ့အါတလၢအဃိသတးန့ၣ် အဝဲန့ၣ် ဟံၣ်ဖိဃီဖိသ့ၣ်တဖၣ်န့ၣ် အ့ၣ်လိာ်တိၢ်နါသးလၢ တၢ်မနုၤလဲၣ်န့ၣ် ခီဖျိအဲၣ်ဘၢမါအဲၣ်ဘၢဝၤ ဒီး ပကတဲလဲၣ် အ့ၣ်လိာ်တိၢ်နါသးဒီးတၢ်မုာ်တၢ်ခုၣ်တအိၣ်လၢၤစ့ၢ်ကီးန့ၣ် အိၣ်ဝဲစ့ၢ်ကီးလီၤ. တၢ်တခါအံၤန့ၣ် အါတလၢန့ၣ် ဟံၣ်ဖိဃီဖိ ဘၣ်ကီဘၣ်ခဲစ့ၢ်ကီးလီၤ. ဒီးတအိၣ်တလၢန့ၣ် ဟံၣ်ဖိဃီဖိဘၣ်ကီဘၣ်ခဲစ့ၢ်ကီးလီၤ. တအိၣ်လၢဒၢဘၣ်မဲာ်ညါန့ၣ် ဟံၣ်ဖိဃီဖိအဲၣ်ဘၢလိာ်အသးအိၣ်, မ့ၢ်အိၣ်အါတလၢန့ၣ် ဟံၣ်ဖိဃီဖိအဲၣ်ဘၢလိာ်အသးအိၣ်. ခီဖျိလၢတၢ်ဒုးအံၤတအိၣ်ဘၣ်အဃိသတးန့ၣ် အဝဲဟံၣ်ဖိဃီဖိန့ၣ် ပကတဲလဲၣ် ပှၤသူၣ်ဘီၣ်သးစၢ်န့ၣ် ဟးဂီၤကွံာ်ဒၣ်လၢ ဆါလီၤကွံာ်အသးန့ၣ်အိၣ်, ဒီးအဝဲန့ၣ်န့ၣ် မ့ၢ်တအိၣ်တလၢဂၤဘျီန့ၣ် အဝဲ ခီပညီမၤဟးဂီၤ ပှၤသူၣ်ဘီၣ်သးစၢ်သ့, ဒီးမ့ၢ်အါတလၢဂၤဘျီန့ၣ် ပှၤသူၣ်ဘီၣ်သးစၢ်န့ၣ်ဟးဂီၤသ့လီၤ. တၢ်ကျါအံၤန့ၣ် လဲၤပ့းထုးဘၣ်ကၠီအံၤအီၤတဂ့ၤကၠိတဂ့ၤ, အါတလၢဒီးဘၣ်တမံၤ, တအါတလၢဒီး စှၤတလၢဒီးဘၣ်တမံၤ, တအိၣ်ဒီးဘၣ်တမံၤ, အိၣ်ဒီးဘၣ်တမံၤ, နထဲတမံၤအံၤန့ၣ် ပခိၣ်နူာ်အတၢ်ဆၢတဲာ်, ပသးတၢ်လဲၤတရံး, ပခိၣ်နူာ်အတၢ်လဲၤတရံး, ဒီးပမဲာ်ချံအတၢ်ကွၢ်, ပစုဒ့အတၢ်မၤ, ပသးတၢ်ဆိကမိၣ်န့ၣ် လၢတၢ်တဒူၣ်န့ၣ် ယတၢ်မူအိၣ်ဘၣ်ဖုးန့ၣ် လၢယဟံၣ်ဖိဃီဖိအဂီၢ်န့ၣ် ယကကဲအီၤဒ်လဲၣ်, လၢယပှၤကလုာ်အဂီၢ်န့ၣ် ယကကဲအီၤဒ်လဲၣ်, လၢအလၢ ယထံယကီၢ်အဂီၢ်န့ၣ် ယကကဲအီၤဒ်လဲၣ်န့ၣ် အဝဲ ပခိၣ်နူာ်ကဘၣ်ဆၢတဲာ်တၢ်, ဒီးလၢတၢ်တခါအံၤကအိၣ်အဂီၢ် လၢပတီခိၣ်ရိၣ်မဲတၢ်ကန့ၢ်အဂီၢ်မ့ၢ်ဂ့ၤ, လၢပမၤစၢၤပှၤဂုၤပှၤဂၤကသ့အဂီၢ်န့ၣ် ပကဘၣ်ဃု, နတုၤလၢပဃုဒီး ပဃုဘၣ်လံဒီး သုတမ့ၢ်ပယိကဒါဘီလၢ ပှၤပဟံၣ်ဖိဃီဖိအဖီခိၣ်, ဒီးပပှၤကလုာ်အဖီခိၣ်, ဒီးပခိၣ်ပနၢ်အဖီခိၣ်, အဝဲန့ၣ်မ့ၢ်တၢ်လၢအရ့ဒိၣ်လီၤမ့ၢ်နီၤ. မ့မ့ၢ်တနီၤနီၤန့ၣ် မ့ၢ်တုၤလၢ ပှၤကညီန့ၣ်တဲဝဲဒၣ်လဲၣ်န့ၣ် မ့ၢ်ဖီၣ်ဒီးစ့န့ၣ် အဝဲ ခီပညီကလုၢ်သီၣ်လီၤလီၤဆီလီၤမး. နာ်က့မ့ၢ်ယဲ နကလဲၤပှ့ၤ ဒ်သိးနကလဲၤပှ့ၤစဲးကၢၣ်ဂ့ၤ နကလဲၤပှ့ၤတၢ်တမံၤဂ့ၤတမံၤဂ့ၤလီၤမး. စ့မ့ၢ်အိၣ်နထၢၣ်ပူၤန့ၣ် မၤသးယလဲၣ်, နလိၣ်အပှ့ၤပူၤအံၤ, နကလဲၤပှ့ၤကျီၢ်ဂ့ၤပနၢ်ဂ့ၤ, တၢ်မ့ၢ်တအိၣ်လၢနထၢၣ်ပူၤတၢ်နီတမံၤန့ၣ်, နလဲၤကွၢ်လီၤတဘျီဃီန့ၣ် ပှၤမ့ၢ်ကၢ်ထီၣ်ဟ့ၣ် ဟ့ၣ်ကလဲၣ်, ပကတဲလဲၣ်, ဟ့ၣ် နတၢ်န့ၣ်နစ့အိၣ်ကဧါ, ခီပညီစ့န့ၣ် အဝဲမ့ၢ်အိၣ်လၢနအိၣ်န့ၣ် မၤသး နတၢ်စံးတၢ်ကတိၤသ့ၣ်တဖၣ်န့ၣ် ဆီတလဲသးသ့မး. အဃိသတးန့ၣ်န့ၣ် ဒ်သိးပကမၤနၢၤဝဲဒၣ် တၢ်ဖှီၣ်တၢ်ယာ်လၢစ့မ့ၢ်ဂ့ၤ, ခီဖျိစ့တၢ်ဖှီၣ်တၢ်ယာ်စံးနၤန့ၣ်ခံခါမး, တအိၣ်တလၢဒီး ပကမၤနၢၤအတၢ်ဖှီၣ်တၢ်ယာ်န့ၣ်ဒ်လဲၣ်, အိၣ်တလၢဒီး ပကမၤနၢၤအတၢ်ဖှီၣ်တၢ်ယာ်တၢ်ကီတၢ်ခဲဒ်လဲၣ်န့ၣ် မ့ၢ်ဝဲဒၣ်ပမူပဒါလၢ ပကဘၣ်ဆိကမိၣ်လီၤ. အဃိသတးန့ၣ်န့ၣ် မ်သုကအိၣ်မုာ်အိၣ်ခုၣ်အိၣ်ဆိးပၢၤ ဒီးကွၢ်တၢ်တခါဒီး ဒုးကဲထီၣ်တၢ်မၤလိ, မုၢ်မဆါတနံၤညါအံၤ ပမိၢ်ပပၢ်မၤဒ်လဲၣ်, ပဟံၣ်ဖိဃီဖိမၤဒ်လဲၣ်, ပှၤသးစၢ်သ့ၣ်တဖၣ်မၤဒ်လဲၣ်, နမၤဒ်လဲၣ် ယမၤဒ်လဲၣ်, ကကဲထီၣ်တၢ်မၤစၢၤ လၢနဂီၢ်ဒီးယဂီၢ်န့ၣ် မ့ၢ်ဝဲဒၣ်တၢ်လၢယအဲၣ်ဒိးတဲလီၤ. ယၤန့ၣ်ထိၣ်လဲၤဝါဒိၣ်ပှၤကဆီ, ယတၢ်မ့ၢ်အိၣ်ပှဲၤန့ၣ် ယန့ၢ်အီၤ ယမၤဘူးလံ, တအိၣ်ဘၣ်အဃိသတးန့ၣ် န့ၢ်အီၤမးတဘူး တၢ်ဘျုးလီၤ. မ်သုကအိၣ်ဆူၣ်အိၣ်ချ့ ပှၤလၢဒိကနၣ်တၢ် share ဘၣ်အါတက့ၢ်, ဒုးကဲထီၣ်စ့တၢ်မၤလိလၢ ပှၤကိးဂၤဒဲးအဂီၢ်, မိၢ်ပၢ်အဂီၢ်, ဒီးထံဖိကီၢ်ဖိအဂီၢ်, ပှၤဖှီၣ်ပှၤယာ်အဂီၢ်, ပှၤထူးပှၤတီၤအဂီၢ်, ပအိၣ်ဖျဲၣ်လၢဟီၣ်ခိၣ်ချၢတစူၤတလီၢ်လီၤ. အဃိသတးန့ၣ်န့ၣ် ပကမၤဒ်လဲၣ် ပကလဲၤဒ်လဲၣ်န့ၣ် အဝဲ ပကဘၣ်ဆိကမိၣ်အီၤလီၤ. အဝဲထိၣ်လဲၤဝါဒိၣ်ပှၤကဆီတဘျီဂီၢ်, ယတၢ်မ့ၢ်အိၣ်ပှဲၤဒ်န့ၢ်အီၤမးဘူး, ဃ့အမ့ၢ်ပူၤဘူး, တအိၣ်အဃိသတးန့ၣ် ဃ့အပှၤပူၤမ့ၢ်တဘူးဘၣ်ဒါလီၤ. တၢ်ဘျုးလီၤ.